ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 13 သီ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲဘၣ်တၢ်ကစီၣ်ဒီးခိၣ်တီခံထံၣ်နီၤ. ဃိၣ်သၢဖျၢၣ်ဝ့ၢ်မ့ၣ်ပိၢ်ပိၢ်ဖးထီၣ်အံၤနီၤ, ပဝဲဒၣ် KNU နီၤ BGF ဒီး DKBA ကရၢတဖၣ်သံဝဲ 10 ဂၤနီၤ. ဖဲဒဝဲၢ်ဝ့ၢ်ဖီခိၣ်ဒုးဟးဆှၣ်တၢ်ခါနီၤ, တၢ်ဘၣ်အကါဒါ တၢ်ဘၣ်ထုးဒီးမ့ၣ်ပိၢ်တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢ, ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်နီၤ, ဖဲသုးက့ဃု ဖဲဃိၣ်သၢဖျၢၣ်အူဒီကၣ် နီၣ်ဂံၢ်ဃိးကျဲဒၣ် BGF လၢသုးခိးကီၢ်ဆၢအသုးကရၢသ့ၣ်တဖၣ် အဝဲအိၣ်ဆီလီၤသးတၢ်လီၢ်တတီၤန့ၣ်နီၤ, လၢအပူၤကွံာ်လါမ့ၤ 11 သီနံၤန့ၣ် လါမ့ၤ 11 သီနီၤ အဝဲသ့ၣ်ထုးဝဲမ့ၣ်ပိၢ်နီၤ, BGF သ့ၣ်န့ၣ် ထုးပိၢ်ဖးမ့ၣ်ပိၢ်ကန့ၣ်အဃိဒီး BGF အသုးကရၢဃုာ်ဒီးပဝဲဒၣ် KNU ဒီးနီၤ DKBA သုးကရၢသ့ၣ်တဖၣ်န့ၣ် ခဲလၢာ်ပာ်ဖှိၣ်န့ၣ် သံဝဲဒၣ်အဂၤ 10 နီၤ, တၢ်ကစီၣ်ပာ်ဖျါဝဲဒီးသ့ၣ်ညါဘၣ်န့ၣ်လီၤနီၤ. အဝဲသ့ၣ်န့ၣ် လၢသုးအခိၣ်အနၢ်သ့ၣ်တဖၣ်မနီၤ, လၢသုးအခိၣ်အနၢ်သ့ၣ်တဖၣ်န့ၣ် KNU နီၤ, DKBA ဒီး BGF သ့ၣ်တဖၣ်န့ၣ် အကလဲၤထံၣ်လိာ်အိၣ်သကိးသးနီၤ, ဖဲဃိၣ်သၢဖျၢၣ်အဝဲဒၣ်ဒုၣ်ဒါသုးမီၤစိရိၤအစုဒုၣ်စုတီၤ BGF သ့ၣ်တဖၣ်အိၣ်ဆီလီၤသး တၢ်လီၢ်မနီၤ, ဖဲအကဒၢးကရၢၢ်ကပူၤန့ၣ် ပှၤကလဲၤထံၣ်အိၣ်လိာ်သကိးသးဆၢကတီၢ်ခါန့ၣ် အဝဲဒၣ်ပှၤလဲၤဖံးပှၤလဲၤအဆၢကတီၢ်ခါန့ၣ် BGF သ့ၣ်တဖၣ်န့ၣ် အဝဲဒၣ်ဆဲးလီၤဘၣ်ဝဲမ့ၣ်ပိၢ်ဒီး ဆီမံၤမနီၤ, ဆဲးလီၤဘၣ်မ့ၣ်ပိၢ်ကန့ၣ်အဃိန့ၣ် ထုးဝဲမ့ၣ်ပိၢ်ပိၢ်ဖးထီၣ်ဝဲဒၣ် ခံခီခံပၤန့ၣ် တၢ်ခးလိာ်သးကဲထီၣ်ဝဲတဘျီန့ၣ် သ့ၣ်ညါဘၣ်လၢသုးက့ဃုတၢ်ကစီၣ်ပာ်ဖျါအသိးန့ၣ်လီၤနီၤ. ပဝဲဒၣ် KNU ဒီး DKBA သ့ၣ်တဖၣ်န့ၣ် လဲၤဝဲဖဲ BGF အဒၢးကရၢၢ်ပူၤန့ၣ်နီၤ, ဒီးအဃိန့ၣ် အဝဲသ့ၣ်လဲၤန့ၣ် ကိးဝဲဒ်နီၤ, ကိးဝဲလၢ ကိးဝဲ BGF န့ၣ် အဝဲဒၣ်ပှၤတကိးဆၢအီၤဘၣ်နီၤ, တကိးဆၢဒ်သိးပှၤတအိၣ်ဘၣ်ယဲန့ၣ်အဃိန့ၣ် ဆိကမိၣ်ပှၤအိၣ်တအိၣ်ယဲန့ၣ် အဝဲသ့ၣ်ဃီဒီး ခးပိၢ်ဝဲကျိနီၤ, ဒီးခးထီၣ်ကျိန့ၣ်လၢမူခိၣ်န့ၣ် ခးပိၢ်ထီၣ်ဝဲကျိကန့ၣ်အဃိန့ၣ် BGF သ့ၣ်တဖၣ်ဒီး ဖုးဘၣ်ပီၢ်ဘၣ်သး ဆိကမိၣ်ပှၤဟဲခးပှၤဟဲဒုးယဲန့ၣ်အဃိန့ၣ် အဝဲဒၣ် မ့ၣ်ပိၢ်လၢအဆဲးလီၤဘၣ်ဝဲအိၣ်သ့ၣ်တဖၣ်န့ၣ် ယွၤပိၢ်ဖးထီၣ်ဝဲဒၣ်န့ၣ် တဘျီန့ၣ် မ့ၣ်အူန့ၣ် ကျိချံပိၢ်ဖးထီၣ်ဒီး ပှၤပိၢ်ဖးထီၣ်ဃုာ်ဒီး ထဲဖဲအကရၢၢ်ပူၤအိၣ်ဃုာ်ဒီး ကျိဆၣ်တၢးနီၤ, အပၣ်ဃာ်ဝဲကျိဆၣ်တၢးသ့ၣ်တဖၣ်န့ၣ် ပိၢ်ဖးထီၣ်ကန့ၣ်အဃိန့ၣ် အူထီၣ်ကဲထီၣ်ဝဲဒၣ် အိၣ်ဝဲဒၣ်န့ၣ်လီၤနီၤ. တၢ်လဲၤထံၣ်လိာ်သကိးသးဝဲန့ၣ် အနီၢ်နီၢ်ကီၢ်ကီၢ်န့ၣ် ပှၤတီခိၣ်ရိၣ်မဲန့ၣ် ပဝဲဒၣ် KNU မ့ၢ်နီၤ, KNU သ့ၣ်တဖၣ်တီခိၣ်ရိၣ်မဲဝဲဒၣ်ဒီး လဲၤဃုာ်ဝဲဒၣ်ဒီး DKBA နီၤ, တၢ်ဖဲန့ၣ်လၢအဃိန့ၣ် အိၣ်ဝဲဒၣ် DKBA အဝဲဒၣ် တၢ်ဆဲးကျိးအရူမ့ၢ်နီၤ, ဆက်ဆံရေးရုံး, တၢ်ဆဲးကျိးအရူကန့ၣ်အဃိန့ၣ် အဝဲသ့ၣ်လဲၤထွဲ လဲၤပိာ်ဃုာ်ဝဲဒၣ် လဲၤဃုာ်ဝဲဒၣ် KNU မ့ၢ်နီၤ, ဖဲလဲၤဝဲဆၢကတီၢ်န့ၣ် လဲၤတုၤဝဲလၢ အဒၢးကရၢၢ်အမဲာ်ညါဘျီန့ၣ် အဝဲသ့ၣ်ကိးဝဲဒၣ် ကိးဝဲဘၣ်ဆၣ်န့ၣ် အတၢ်တကိးဆၢဘၣ်ယဲန့ၣ်အဃိန့ၣ် တထံၣ်ပှၤထီၣ်နီတဂၤဘၣ်ဒီး ဆိကမိၣ်ပှၤအိၣ်တအိၣ်ယဲန့ၣ် ဒ်သိးကသ့ၣ်ညါဒီး အဝဲခးပိၢ်ဝဲလၢကျိမ့ၢ်နီၤ, ခးပိၢ်ဒီး မ့ၢ်ခးဆၢက့ၤဝဲလၢကျိဒီး ကိညါတမ့ၢ်အဝဲဒီး ဆဲးလီၤဘၣ်မ့ၣ်ပိၢ်ဒီးန့ၣ် တၢ်ပှၤကဟဲကသ့ၣ်ညါဃီနီၤ, ကန့ၣ်အသိးန့ၣ် အဝဲယွၤပိၢ်ဖးထီၣ်မ့ၣ်ပိၢ်ဒီး မ့ၣ်ပိၢ်န့ၣ် ပိၢ်ဖးထီၣ်န့ၣ် ဆဲးကူလိာ်သးဒီးလၢ အကျိဆၣ်တၢးတၢ်လီၢ်တၢ်ကျဲသ့ၣ်တဖၣ်န့ၣ် အူထီၣ်ဝဲနီၤ ဒီးတကးဒံးဘၣ်ဒီး ပှၤကညီဘၣ်ဒိဘၣ်ထံးနီၤ အိၣ်ဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ် ပဝဲဒၣ်ကဒဲကဒဲပှၤကညီဖိဒီးတၢ် ကဒဲကဒဲ ယၤလိာ်သးန့ၣ် မီၤစိရိၤန့ၣ် ဒုးအီၤတနၢၤနီတဘျီဘၣ်နီၤ, ဘၣ်တဲကန့ၣ်လီၤ. ဘၣ်လဲၤထဲခဲအံၤန့ၣ် ပှၤသံသ့ၣ်တဖၣ်န့ၣ် ပဝဲဒၣ် KNU နီၤ ပၣ်ဃုာ်ဒီး ဒီးအဝဲဒၣ် အဝဲ ပှၤမ့ၣ်ပိၢ်ပိၢ်ထီၣ်နီၤ, ပှၤလၢအလဲၤပၣ်ဃုာ်န့ၣ် မ့ၢ် KNU တကပၤန့ၣ် ပၣ်ဃုာ်ဝဲဒၣ်ဒီး မဲာ်ကသးသဝီသးပှၢ်မ့ၢ်နီၤ, တဂၤန့ၣ် ပဝဲဒၣ်ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 16 အပှၤသုးဖိတဂၤ, ဒီး DKBA အပှၤသုးဖိန့ၣ် ယဲၢ်ဂၤတဒၣ်, ဒီး BGF တပၤန့ၣ် ခဲလၢာ်န့ၣ် လွံၢ်ဂၤ, ခဲလၢာ်န့ၣ်အဂၤ 10 န့ၣ် သံဝဲဒၣ်န့ၣ်လီၤ. သံပှၤသံတဖၣ်န့ၣ် မ့ၢ်ပဝဲဒၣ်ပှၤကညီဖိခဲလၢာ်လီၤနီၤ, တမ့ၢ်ဝဲဒၣ် မီၤစိရိၤအသုးတဂၤအီၤတပၣ်ဘၣ်. ပှၤကညီဖိဖဲ BGF ဃီဒီး တၢ်သုးလီၢ်သုးမီၤစိရိၤအစုဒုၣ်စုတီၤဖီလာ်မ့ၢ်နီၤ. ကန့ၣ်အသိးန့ၣ် ပမ့ၢ်တအိၣ်တပူၤဃီဒူၣ်ဃီဘၣ်, ဒီး BGF သ့ၣ်တဖၣ်နာ်က့ဒီး တဲလိာ်သးလၢကဟဲက့ၤက့ၤဝဲလၢ KNA နီၤ ဒီးကညီဒီကလုာ်အသုးမုၢ်ဒိၣ်က့ၤ ဘၣ်ဆၣ်သနာ်က့န့ၣ် BGF လၢတၢ်တလီၤမၢ်ဘၣ်နီၤ, တဖျိးလီၤဘၣ်ဘဲးတစဲးတဘူၣ်ဘၣ်နီၤ. အဝဲန့ၣ် ကမၤဝဲလၢအကရၢဒၣ်ဝဲဒၣ် အဲၣ်ဒိးဒိၣ်စိဒၣ်ဝဲထဲ BGF တဖုယဲန့ၣ်နီၤ. တဲဝဲတၢ်ပိၢ်ဖးထီၣ်န့ၣ် တၢ်ပိၢ်ဖးထီၣ်ကဲထီၣ်သးအံၤမ့ၢ်နီၤ, အသေးစိတ်တခီန့ၣ် တၢ်သံကွၢ်သံဒိးဝဲလၢ KNU တကပၤန့ၣ် တၢ်စံးဆၢတအိၣ်နီတမံၤဒံးဘၣ်နီၤ, ခီမ့ၢ် KNU န့ၣ် တဟ့ၣ်ဝဲတၢ်စံးဆၢနီတမံၤ တၢ်ကဲထီၣ်သးအသေးစိတ်မ့ၢ်နီၤ, နာ်က့လၢဒ်သိးတၢ်ကစီၣ်လၢအသေးစိတ် ဒ်သိးအပာ်ဖျါယၤန့ၣ် လၢအပူၤတ့ၢ်န့ၣ် ယိၤတၢ်ကစီၣ်န့ၣ်ကွဲးလံမ့ၢ်နီၤ, သရၣ်ဒူန့ၣ် တဲလၢၤဝဲလံ, ဘၣ်ဆၣ်သနာ်က့ဒ်သိးကလီၤတံၢ်လီၤဆဲးဒီး ယထံၣ်ဘၣ်ဒီးလၢပ post လီၤခဲ post လၢလံာ်ပယီၤမ့ၢ်ဖျၢၣ်မ့ၢ်နီၤ လံာ်မ့ၢ်ဖျၢၣ်လၢပယီၤကျိာ်ဃီန့ၣ် ယကျိာ်ထံတဲပၠးဒီးမိၢ်ပှၢ်သရၣ်တဘျီန့ၣ်နီၤ, တၢ်ကဲထီၣ်သးအဝဲအံၤတဘျီန့ၣ် လၢပဝဲဒၣ်အိၣ်ဖံ ပအိၣ်ဖံ ဃိၣ်သီဖျၢၣ်ဝ့ၢ်ပူၤသ့ၣ်တဖၣ်နီၤ ကမျၢၢ်ထံဖိကီၢ်သ့ၣ်တဖၣ်န့ၣ် ပျံၤတၢ်ဖုးထီၣ်တစံၣ်ဂီၤလၢကီၢ်ကၠီၣ်တဲၣ်တကပၤန့ၣ်, ဒီးလၢမုၢ်ဟါလီၤတကပၤနာ်က့ ကီၢ်ကၠီၣ်တဲၣ်တကပၤနာ်က့န့ၣ် ဆှၢဃီၤကဒါဝဲလၢကီၢ်ပယီၤတကပၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်တမ့ၢ်လၢတၢ်ဒုးသးကတၢၢ်န့ၣ် ကဲထီၣ်သးလၢမ့ၢ်တဲယၤလဲၣ် ကဲထီၣ်လၢမတီၤတစၢ်ဒီးတဲသ့က့နီၤ, တမ့ၢ်လၢမတီၤတစၢ်နာ်က့န့ၣ် BGF ဃီန့ၣ် ဖုန့ၣ် အိၣ်နီၢ်ကစၢ်နီၤ, အိၣ်နီၢ်ကစၢ်န့ၣ် တၢ်ကလဲၤတဲသကိးသးလၢ တၢ်ဂ့ၢ်တၢ်ကျိၤအိၣ်တမံၤမံၤနီၤ, ဒ်သိးန့ၣ် နအိၣ်လၢနပၤန့ၣ် အိၣ်လၢနပၤန့ၣ် နမ့ၢ်ဝဲဒၣ် ပှၤကျဲတဘိန့ၣ် ပအိၣ်လၢ KNU တပၤဒီး KNU ကလဲၤဘၣ်က့ၤဝဲ, တဘၣ်မၤနထံဖိကီၢ်ဖိတဂ့ၤန့ၣ် ပကလဲၤတဲသကိးလိာ်သးခီမ့ၢ်နီၤ, အဝဲပလဲၤဆၢကတီၢ်ဃီဒီး အဝဲသ့ၣ်ကသ့ၣ်ညါပှၤဟဲယါန့ၣ် နဆဲးလၢဘၣ်မ့ၣ်ပိၢ်န့ၣ်, မ့ၣ်ပိၢ်န့ၣ် နဆဲးလီၤက့ၤလၢနဒၢးကရၢပူၤ ဒၢးမဲာ်ညါလီၤဒီး တမ့ၢ်နသုစခါက့ဘၣ်နီၤ, နာ်က့ပှၤဝဲပှၤလဲၤနာ်က့ဒီး ပှၤလၢပှၤလဲၤဒုးအီၤက့ဘၣ် မ့ၢ်လဲၤဒုးအီၤဒီး ပှၤကဘၣ်ဒီးမ့ၣ်ပိၢ်နီၤ, ပှၤမ့ၢ်လဲၤဒုးပှၤဝါထံဃၣ်ဒီး ခးကၠိဃီဒီး RPG တဖုန့ၣ် အိၣ်ကွဲးဝဲဒၣ်ဒၢးဖျိန့ၣ် အတၢ်ကဲထီၣ်သး တၢ်ပိၢ်ဖးထီၣ်ကဲထီၣ်သးန့ၣ် တမ့ၢ်လၢ အဝဲသ့ၣ်ကဒဲဒဲခးလိာ်သးဘၣ်နီၤ, မ့ၢ်လၢမ့ၣ်ပိၢ်ပိၢ်ထီၣ်အဃိဒီး တၢ်မ့ၣ်ပိၢ်ပိၢ်ထီၣ်ဘျီ ပိၢ်ထီၣ်ဃုာ်ဒီး DKB, sorry, BGF ဘၣ်ဃးဝဲအကျိၣ်စၢ်တၢးသ့ၣ်န့ၣ် ပိၢ်ထီၣ်ဃုာ်ဝဲဖဲဒၢးကရၢပူၤန့ၣ် တၢ်အူထီၣ်ကဲထီၣ်, တဘျီတၢ်အူထီၣ်ကဲထီၣ်န့ၣ် တဲဒၣ် ပှၤသ့ၣ်တဖၣ်န့ၣ် သံလၢတၢ်အူထီၣ်ကဲထီၣ်မ့ၣ်ပိၢ်ပိၢ်န့ၣ် မ့ၢ်ကၠီၤသူကၠီၤဝါမတၤဂၤမးတသ့ၣ်ညါလၢၤဘၣ်နီၤ, တၢ်မူအီၣ်လီၤန့ၣ် တၢ်သံလီၤန့ၣ် အကၠိၣ်န့ၣ် မ့ၢ်ကၠီၤသူမ့ၢ်ကၠီၤဝါသ့ၣ်ညါ နမ့ၢ်အဲၣ်ဒိးသ့ၣ်ညါန့ၣ် နကဘၣ်တိၢ် DA လီၤမးနီၤ, နမ့ၢ်စံးကွၢ်လၢ DA န့ၣ် ကသ့ၣ်ညါ, နတသ့ၣ်ညါ DA ဘၣ်န့ၣ်ဒီး တသ့ၣ်ညါလီၤဝဲန့ၣ်, အဝဲန့ၣ် တမ့ၢ်တၢ်ကစီၣ်လၢအမုာ်ဘၣ်နီၤ, အဝဲန့ၣ်ဒ်ဘၣ်တဲလၢ မင်းအောင်လှိုင် အပှၤသ့ၣ်တဖၣ်နံၤဒဲကုနီၤ, မင်းအောင်လှိုင် အစိုးရ ခဲလၢာ်မးနီၤ သုးသ့ၣ်တဖၣ်န့ၣ်ဒီး ဇော်မင်းထွန်း သ့ၣ် နံၤကမှံဝံၤဒဲကုန့ၣ် ပှၤကညီနီၣ်ဂံၢ်ကျါလီၤ ကၠီၤရၣ်ဖဲန့ၣ် အဂၤ 10 လံနီၤ ကတဲန့ၣ်, အတစ့ၢ်မၤသးန့ၣ် မ့မ့ၢ် မင်းအောင်လှိုင် သ့ၣ် အဝဲဒၣ် ဇော်မင်းထွန်း သ့ၣ်န့ၣ် အဝဲဒၣ်ဒ် BGF သံနာ်က့န့ၣ် တစ့ၢ်မၤသးဘၣ်နီၤ, အကစၢ်ပှၤနီၢ်နီၢ်သံနာ်က့န့ၣ် တစ့ၢ်မၤသးဘၣ်, အစိကမီၤန့ၣ်ဘၣ်လီၤ, မ့ၢ် BGF ဒီး ကၠီၤကၠံဒိၣ်မးနီၤ, မ့မ့ၢ်လၢဝဲဒၣ်ပှၤကညီတၢ်ပၢၢ်ဆၢကရူၢ်ကရၢသုးသ့ၣ်တဖၣ်ဒီး သံဒ်အတၢ်နံၤကမှံဝံၤဒဲခိၣ်သူၣ်အစုလၢအသးကိာ်ပူၤလဲၤလူၤထီၣ်နီၤ, အန့ၣ်ပသ့ၣ်ညါလီၤဝဲန့ၣ် ဒီးယကတဲပၠးတၢ်လၢ တၢ်ဒုးကစီၣ်လၢ တကဲလွံၢ်ဘၣ်နီၤ, ဖဲဒဝဲဝ့ၢ်အဖီခိၣ်န့ၣ်လဲၣ် ဒုၣ်ဒါသုးမီၤစိရိၤဟးတဲာ်က့ၤမုၢ်နၤခီန့ၣ် တၢ်ထုးဝဲဒီးမ့ၣ်ပိၢ်တၢ်ကစီၣ်ပျၢ်တခါနီၤ, ဒုၣ်ဒါသုးမီၤစိရိၤဟံးဝဲဒၣ် ဝ့ၢ်အတၢ်ဘံၣ်တၢ်ဘၢမးနီၤ ဟးတဲာ်က့ၤလၢမုၢ်နၤခီနီၤ ဟဲဖဲတဲ ကနၤလၢလၢကျဲလၢထံကျိကၢၢ်နံၤတကပၤ လၢပီၣ်လဲၣ်ကၢၢ်နံၤနီၤ ဟးတဲာ်ဝဲက့ၤဆၢကတီၢ်န့ၣ် အကါန့ၣ် ဟဲဆၢကတီၢ်န့ၣ် တၢ်ထုးဒီးမ့ၣ်ပိၢ်န့ၣ်နီၤ, ဝ့ၢ်လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ, ဖဲမဟါနီၤ မုၢ်နၤခီ 11 နၣ်ရံၣ် ဖဲဝ့ၢ်ဖီခိၣ်နီၤ ကဝီၤဒ့ပူၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟးတဲာ်က့ၤမးနီၤ, နီၤအဝဲသ့ၣ်န့ၣ် ပိာ်မုၣ်ဟးတဲာ်က့ၤတၢ်ဃီနီၤ, တဲတၢ်ဘျီပသ့ၣ်ညါလၢဟးတဲာ်က့ၤအဃိန့ၣ် ပအိၣ်ခိးဘၣ်အခိၣ်ဒီး ပဆါလၢပှၤမ့ၣ်ပိၢ်ဒီးတၢ် ဖီၣ်ထဲပှၤမ့ၣ်ပိၢ်နီၤ, မ့ၣ်ပိၢ်န့ၣ် ပှၤသူဝဲလၢ remote control လဲၣ်မးနီၤ, နကအိၣ်ခိးလၢဝ့ၢ်ပူၤန့ၣ် နဆ့ၣ်နီၤအိၣ်ခိးဒီးဝဲယၤယိဒီး နကယွဲဒ်ကီဒ်ကီက့နီၤ, အန့ၣ်န့ၣ် အိၣ်လၢနကဘၣ်ဆါလၢပၢ်တခီဒီး နတဲနုာ်ဘၣ်ဒီးဝဲဒၣ် အ computer သ့ၣ်နၤသ့ၣ်ဒီး နအံၤလီၤဝဲဒၣ် အနၢ်ပၢၢ်မ့ၢ်လိာ်သးဒီးပိၢ်ထီၣ်ဝဲန့ၣ်နီၤ, ကန့ၣ် တၢ်ပိၢ်ထီၣ်ဝဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ပၢၢ်ထီၣ်ထုးထီၣ်နီၤ, တၢ်မၤသံတၢ်ပၢၢ်ထီၣ်ထုးနီၢ်ဂံၢ်နီၢ်ဒွးအိၣ်ဆၢလဲၣ်တသ့ၣ်ညါဘၣ်, မ့မ့ၢ်လၢတၢ်ပိၢ်ထီၣ်ဝံၤလီၤန့ၣ် အတဲဝဲဒၣ်တၢ်က့ၤကၠိပှၤဆါန့ၣ်သၢဂၤလၢဆှၢဝဲဒၣ်လၢ ဒဝဲ ကမျၢၢ် တဝဲတၢ်ဆါဟံၣ်နီၤ, ကမျၢၢ်တၢ်ဆါဟံၣ်တပၤန့ၣ် က့ၤကၠိဝဲဒၣ်ပှၤသၢဂၤနီၤ, က့ၤကူစါယါဘျီလၢတၢ်န့ၣ် အိၣ်ဝဲလၢဟီၣ် ICU နီၤနီၤ, တၢ်ဘၣ်ဒိဖးဆါတၢ်ဃီနီၤ, တၢ်မၤလၢဖဲန့ၣ်သံဝဲဃီန့ၣ် တသ့ၣ်ညါဘၣ်နီၤ. အဝဲမ့ၢ်လၢသုးက့လွံၢ်လီၢ်ကဝီၤ တၢ်ဒုးကစီၣ်ပာ်ဖျါ ဖုၣ်ဖုၣ်ကိာ်တဘိနီၤ, သုးက့လွံၢ်လီၢ်ကဝီၤန့ၣ် တဲဒၣ် မျးကယၤ 80 နီၤ, တၢ်ဒုးကဲထီၣ်ဝဲဒၣ် 20 န့ၣ် တကဲထီၣ်ဘၣ်နီၤ, တၢ်ဟီလီၢ်ကဝီၤန့ၣ် မၤန့ၣ် အခီၣ်ဆၣ်ဝဲလီၤ, ခီၣ်ဆၣ်ဝဲ 16 ဘ့ၣ်န့ၣ်, ခီၣ်ဆၣ် 16 ဘ့ၣ်န့ၣ် တၢ်ဒုးန့ၣ် ကဲထီၣ်ဝဲဒၣ်ခီၣ်ဆၣ်န့ၣ် 14 ဘ့ၣ်နီၤ, ခီၣ်ဆၣ်တကဲထီၣ်သးဝဲန့ၣ် အဝဲဒၣ်ခံဘ့ၣ်လီၤ, တၢ်ဒုးတကဲထီၣ်ဘၣ်နီၤ, လၢအဝဲဒၣ်ခီၣ်ဆၣ် 14 ဘ့ၣ်ပူၤန့ၣ် တၢ်ဒုးကဲထီၣ်ဝဲဒၣ် ခီၣ်ဆၣ်ဃိးဘ့ၣ်လီၤမးနီၤ, တခုဆၣ်တၢ်လီၤတခါန့ၣ်, ဒီးတကးဒံးဘၣ်ဒီး သုးက့လွံၢ်လီၢ်ကဝီၤန့ၣ် တမ့ၢ်မးလၢပမၤလၢ ပျောက်ကျားစနစ် လၢၤမးနီၤ, မြို့သိမ်းတိုက်ပွဲန့ၣ် စခန်းသိမ်းတိုက်ပွဲ ထီၣ်သ့ဝဲဒၣ်စခန်း ဗျူဟာကုန်း သ့ၣ်န့ၣ် န့ၢ်ဖဲပူၤကမၤန့ၣ် သ့န့ၢ်ဝဲဒီး ဗျူဟာကုန်း သုးကလၢၤတဖျၢၣ်ဒံးနီၤ. မ့ၢ်တၢ်ကစီၣ်လၢအမုာ်လီၤမးနီၤ, သုးက့လွံၢ်ဟီၣ်ကဝီၤဖဲမၤသ့တမံၤ ဟူးဂဲၤဝဲစ့ၢ်ကီးန့ၣ်လီၤနီၤ. တလီၢ်ကဝီၤန့ၣ် ပှၤဟူဂဲၤကွၢ်နၤ ပဝဲဒၣ်သုးက့လွံၢ်နာ်က့ဒ်သိးတၢ်ကစီၣ်န့ၣ် ပနၢ်ဟူဘၣ်ယဲ ပတဲနၤ မ့ၢ်လီၤတံၢ်တလီၤတံၢ် ပထံၣ်တၢ်ကစီၣ်န့ၣ် တဖျိလီၤပတဲနီၣ်ဂံၢ်ဘၣ်ဆၣ် ပနၢ်ဟူဘၣ်လၢ ပတဲကၠိလိာ်သးမးနီၤ ပတဲကၠိပှၤန့ၣ် မ့ၢ်ဖၣ်ပူၣ်န့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်ဖျိးကၠီလံမးနီၤ နာ်က့ ပှၤတတဲလီၤဘၣ်ဒံးဘၣ်န့ၣ်မး ကမ့ၢ်လီၤမးနီၤ ကဘီယူၤန့ၣ် ထဲမုၢ်နၤဖဲ မုၢ်နၤနီၤ မုၢ်နၤန့ၣ် အဝဲဒၣ် ပှၤအိၣ်လၢတိညိဖီၣ်ထီၣ်လၢန့ၣ် အဝဲဆှၢန့ၢ်ယၤတၢ်ကလုၢ်မးနီၤ တၢ်သီၣ်တ့ၢ်လၢယကွၢ်လီၤတၢ်ကလုၢ် အဝဲဒၣ်ယတခွါသ့ၣ်မး ဆၢထၢၣ်ဒုးတၢ် ပှၤတဂၤန့ၣ်အိၣ်လၢယိၤကီၢ်ပၤဒ် အ့စ့စ့မးနီၤ ပှၤပအိၣ်လၢပှၤဒီးဘၣ်ပျံၤတၢ်တခါန့ၣ် ကဘီယူၤဟဲတၢၤလီၤမ့ၢ်စီၣ်ကျုၤကျုၤနီၤ ဒီးမ့ၢ်အသီၣ်ဖဲလဲၣ်သီၣ်ဒီးယၤတဘၣ် ယကွၢ်အိၣ်လၢ line ပူၤယဒီးယထိစါဘၣ်လီၤ တၢ်သီၣ်န့ၣ် ကသီၣ်လၢဖၣ်ပူၣ်ပၤနီၤ တဲပှၤထီၣ်သ့ဝဲဒၣ် ဗျူဟာကုန်း န့ၣ် တဲယဲန့ၣ်မး အတၢ်န့ၣ်တန့ၢ်ဟီဒီး တဲပယၤတၢ်နီတမံၤဘၣ် မ့ၢ်တိညိဖီၣ်ထီၣ်ဒီး ကဘီယူၤတဟဲတၢၤလီၤတၢ်က့ဘၣ်မးနီၤ တဲဝဲလၢ လၢဖၣ်ပူၣ်တဖၣ်န့ၣ် ဗျူဟာကုန်း န့ၣ် မ့ၢ်တၢၤလၢဝံသိၣ်ခိၣ်ဘၣ် အတၢ်ဟဲယူၤဒီးသီၣ်ဒီး မ့ၣ်ပိၢ်လီၤတဲာ်သီၣ်ဒီး နၢ်ဟူခဲလၢာ် ယဆိကမိၣ်တၢ်သီၣ်န့ၣ် ကခးဝဲဖဲ ဝံသိၣ်ခိၣ်တခွ့ၣ်တခီၣ်န့ၣ် မ့ၢ်လၢဖၣ်ပူၣ်လၢ နတဲ ဗျူဟာကုန်း လၢ လ့သိလ့ဘၣ် လၢသိလ့စဲး သိလ့တ့ၢ်န့ၣ်ဒီး အကဟူညီကဘုးကလုာ်လၢတိညိဖီၣ်ထီၣ်ဒံးတမ့ၢ် မ့တမ့ၢ်ဃီန့ၣ် ကဟဲတၢၤလီၤဖဲဝံသိၣ်ခိၣ်ဒီး လီၤဂာ်တဲဝဲဒၣ်န့ၣ် ကဟဲတၢၤဖဲအဝဲဒၣ်လၢၢ်တိဧါ မ့တမ့ၢ်လၢၢ်တိဧါ ဖဲခီပူၤခိၣ်ဃၢၤန့ၣ် ဘၣ်ယိၣ်ပှၤကလဲၤထီၣ်သ့ဒီးအစခါန့ၣ်ဃီနီၤ နာ်က့အစခါဖီတၢ်လၢဖၣ်ပူၣ် နမ့ၢ်ဖျိး ဗျူဟာ မ့ၢ်ဖျိးဒီး န့ၣ်ကျါဒံးဒီး ကဘၣ်တိၤဒီးရၤလီၤဝဲ အိၣ်ယံၤဝဲတဘူၣ်လၢၤဘၣ်နီၤ မ့ၢ်တၢ်ခံသၢမ့ၢ်တစံၣ်နာ်က့န့ၣ် ကဘၣ်အိၣ် နီၣ်တနွံခံနွံန့ၣ် ကစၢ်ဘၣ်ဃ့ၢ်ထီၣ်ဝဲနီၤ မၤသးသုလၢကီၢ်ကီးထၣ်သ့ၣ် အဝဲဒၣ် သူမူထၣ်သ့ၣ်န့ၣ် တၢ်ပှၤထီၣ်သ့လ့သိလ့န့ၣ် ဝံၤဘျီဒီး လၢကျါဒီး ကစၢ်တိၤဒီးရၤလီၤဒီး အိၣ်ဝဲတဘူၣ်လၢၤနီၤ အဝဲန့ၣ်မ့ၢ်တၢ်ကစီၣ်လၢသုးက့လွံၢ်တပၤနီၤ ဒီးသုးက့ယဲၢ်တပၤတၢ်ကစီၣ် နၢ်ဟူဝဲတကဲးမ့ၢ်တဲပၠးမိၢ်သရၣ်မးနီၤ ဒီး အဒီး ဒ်သိးတၢ်ကစီၣ်ပာ်ဖျါ ပတဲနီၤ ပတဲသးဒ်ကျါ ပှၤဆၢထၢၣ်ကလုၢ်နၢ်ဟူခဲလၢာ်မးနီၤ တဲဝဲထီၣ်သ့န့ၢ်ဝဲဒၣ် ဗျူဟာကုန်း ဗျူဟာကုန်း လံနီၤ နကတဲဝဲလၢ ဗျူဟာကုန်း ဗျူဟာကုန်း ကၣ်က့နီၤ ဒိလီၤဒီးတၢ်ဂီၤန့ၣ် တၢ်စုကဝဲၤန့ၣ် ကျိဖးဒိၣ်မး 120 မမနီၤ အဝဲဒၣ်အပျီတဘိန့ၣ် 120 မမ အဝဲဒၣ်အဂီၤန့ၣ် ဒိလီၤတၢ်သ့န့ၢ်ဝဲန့ၣ် ပာ်ဖျါခဲလၢာ်နီၤ တဲဝဲလၢကၣ်က့န့ၣ် ဆိကမိၣ်လၢကၣ်က့စခါန့ၣ် မ့ၢ်သုးကလၢၤဖးဒိၣ်န့ၣ် န့ၢ်ဒံးန့ၢ်သ့ၣ်ညါတဘၣ် တၢ်ကစီၣ်မ့ၢ်ပၢၢ်ထီၣ်ဒီး ကတဲပၠးမိၢ်သရၣ်သမါန့ၣ်လီၤနီၤ ယဲယကွၢ်တၢ်ကစီၣ်လၢပှၤ post လီၤ မ့ၢ်ယတဲပၠးက့မးနီၤ နကတဲဆိလၢပှၤမ့ၢ်တဲတသ့ဘၣ်နီၤ ပနၢ်ဟူဝဲထဲန့ၣ် အတဲဒီးပတဲပၠးဝဲဆိကန့ၣ်လီၤနီၤ ဒီးတဟါညါအံၤတၢ်ကစီၣ်ခဲလၢာ်ပှဲၤန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် ယဆိလၢကွၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.